ကဲ, တဟါညါယကတဲသု, ပှၤလၢအတဲသ့ထွံၣ်တဒုန့ၣ်, စီၤသိစီၤဝါတတဲဘၣ်, ကါန့ၣ်အဝါ ဖဲတခိၣ်န့ၣ်တတဲဘၣ်. ပှၤလၢအတဲထွံၣ်တဂၤန့ၣ် မ့ၢ်သ့ၣ်ညါသးလၢအကဲ အတဲထွံၣ်န့ၣ် ကြၢးလၢကဘၣ်ဃ့ဝံသးစူၤကစၢ်, တၢ်ဟ့ၣ်ပလီၢ်ဒီးအကတၢၢ်လီၤမး, ယကလူၤအီၤတလါတတံၢ်လီၤ, အမ့ၢ်ဖျါဖျါမ့ၢ်တဖျါဝံၤလီၤ. အမ့ၢ်ဖျါန့ၣ် သကါမ့ၢ်ဟဲဂီၤန့ၣ် တဲလၢယအၢတဂ့ၤ, အိၣ်ခိး, ယထွံၣ်န့ၣ်ယကစၢ်န့ၣ် အတၢ်ဂီၤမူလီၤ, ယကဒုးနဲၣ်သု ယမၤလိအီၤနီၤ. ခဲကဘၣ်ယကကဲအဲၣ်တ့တပူၤဃီဒီးလၢယကစၢ်ဒီး ယထွံၣ်န့ၣ်, ယလီၤတဲာ်တပၤလၢအ့ၣ်မုာ်မး, မ့ၢ်လၢယလၢမုာ်, မ့ၢ်လၢတပၤဒုး, တလံ, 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 အက, အက, တလံ, တလံ, ဖျါ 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 ဖျါ, ဖျါ, ပှၤကဲတမ့ၢ်တဲခဲလၢာ်ဘၣ်နီၤ, ပှၤနီၣ်ကါဝါန့ၣ် အါလၢ ကီၤလၤတမ့ၢ်ခဲလၢာ်ဘၣ်, ပကိးညီလၢကညီသိ, ဘၣ်ဆၣ်န့ၣ် ပှၤလၢအတဲထွံၣ်တဂၤန့ၣ် အကစၢ်ကျၢၤသးလီၤ. တုၤလၢအတၢ်ဂ့ၢ်န့ၣ် မ့ၢ်တတဲယၤန့ၣ် ယမ့ၢ်တီၢ်လီၤပာ်ဖုးအကါန့ၣ် တဲလၢယအၢတဂ့ၤ, ယကလူၤ, ယထွံၣ်န့ၣ် ယအဲၣ်ထဲလဲၣ် ယတဲထဲလဲၣ်နီၤ, ယထွံၣ်န့ၣ်အကျၢၤထဲလဲၣ် တကျၢၤထဲလဲၣ်န့ၣ် အါတက့ၢ်ဝဲသ့ၣ်ညါလီၤ. ဖိသၣ်မၢယလူၤ ဒီးယမိၢ်ကိးတဲယၤ နထွံၣ်ဒီးအသ့တၢ်ဂ့ၢ်မတၤလဲၣ်. ပှၤလၢအတဲတၢ်တဂၤဒီး ကစၢ်ကကျၢၤလီၤမး. ယဟ့ၣ်ပလီၢ်သု, ယကတီၤလီၤ Facebook တခါဒီး YouTube တခါ, သုလူၤဃု. ပှၤလၢအထံၣ်တဂၤန့ၣ် ဆဲးပၠးပှၤလၢအတဲသ့ယထွံၣ်တဂၤန့ၣ် အကါတခိၣ်ယကတီၤ, ယတီၤမ့ၢ်ဝံၤ ကဃ့အီၣ်လီၤယၤ ယကဃ့အီၣ်လီၤလီၤ. အမၤမူယထွံၣ်မ့ၢ်မူဒီး အကါတခိၣ်န့ၣ် ယကပှ့ၤန့ၢ်အီၤကန့ၢ်လီၤ. တၢ်ကတိၤတမီၢ်အံၤလီၤ. ဘၣ်ဆၣ်န့ၣ် ယကတဲလီၢ်ခံလီၤမး. တမီၢ်တကိးတနီၤန့ၣ် တဘူၣ်ထွံၣ်တမံၤမံၤတမံၤန့ၣ် တဘၣ်ပလီၢ်သး, ဘၣ်ဃးလၢကီၤလၤန့ၣ် တမ့ၢ်ခဲလၢာ်ဘၣ်တနီၤန့ၣ် အတစဲးထွံၣ်ဘၣ်. ပှၤဒ်န့ၣ် အတစဲးထွံၣ်ဘၣ်အီထွံၣ်, ဒိၣ်နီၢ်ဂၤ ယထံၣ်ဘၣ် တဲထွံၣ်တၢ်တနံၤညါန့ၣ် တၢ်ဘူၣ်ဂ့ၤလၢယတအိၣ်ဘၣ်. ဘၣ်လၢယလဲၤလၢပှၢ်ပူၤ, ယမ့ၢ်အိၣ်ထံၣ်အီၤန့ၣ် ယလူၤတထံၣ်အီၤန့ၣ် ချုးလီၤကါတခိၣ်န့ၣ် ဂ့ၤလၢယအိၣ်န့ၣ် အကွၢ်စၢၤသး. အဃိန့ၣ် ခဲနံၣ်ယဘၣ်လူၤကိးဘၣ်န့ၣ် ပှၤကွၢ်ဒိၣ်န့ၢ်အကါထီၣ်ဂ့ၤတဘၣ်ဘၣ်. ကါဝါလီၤ ကါဝါန့ၣ် ယသ့ၣ်ညါလံ. မ့ၢ်ပှၤကညီန့ၣ် တမ့ၢ်ထဲန့ၣ်ဘၣ်. ကီၤလၤလီၤ. တမ့ၢ်ခဲလၢာ်ဘၣ်. တဲသ့ထွံၣ်ဝံၤန့ၣ် အတပတၢၤကါဘၣ် အတဃ့ဝံသးစူၤဘၣ်. နီၢ်လီၢ်ကးလဲၤလီၤ. နာ်က့ ပှၤတဲလၢကါဝါလီၤ. မတၤတဂၤဒီးမတၤတဂၤဒီး ယကလူၤဒံး. နာ်က့ ပှၤနီၣ်ကါဘၢကျိာ်ပူၤန့ၣ် အိၣ်ခံဂၤလီၤ အကၠီကတၢၢ်န့ၣ် မ့ၢ်ဘၣ်လၢပှၤနီၣ်အကါဒီး အကါမ့ၢ်ဟဲဂီၤဒီး ပတဟံးမူဒါဘၣ် ယတဲပူၤလံ. တဲထွံၣ်ဘူၣ်ဒီး ကဘၣ်တူၢ်ဘၣ်ဘူၣ်မ့ၢ်ဧါ, အိၣ်ဒီးသးတဘူၣ်ဒီး အဃိန့ၣ် ယတီလီၤ Facebook ပူၤဒီး YouTube ပူၤခံထံၣ်လီၤ. လိၣ်မၤယၤဘၣ် ယၤန့ၣ် ယတဘၣ်သးမၤထီဒါဘၣ်. မ့ၢ်တဲဘၣ်ဖိလၢယွၤထွံၣ်န့ၣ် ကၠိၤလိၤတနၤဃီန့ၣ် ချုးတနၤဃီလီၤ. တၢ်လၢဘူၣ်ထွံၣ်န့ၣ် အအိၣ်လီၤ. အိၣ်ဒဲကဝီၤပူၤမးနီၤ အတဲသ့ထွံၣ်န့ၣ်ဒံး မ့ၢ်ဘၣ်လၢဖိဒံဖိသၣ်ဖၠးကျဲမ့ၢ်တဲအဖိန့ၣ် တၢ်န့ၣ်ဂ့ၤလၢထွံၣ်လီၤ. မ့ၢ်ဘၣ်လၢပှၤကညီဖိသၣ်န့ၣ် အတၢ်မူကထီၣ်ဒိဒံး အိၣ်ဘဲကျိာ်န့ၣ် နီၣ်ကါ ကွၢ်တဘၢဘၢန့ၣ် တၢ်သ့ၣ်ပနီၣ်သ့, ပပှ့ၤတန့ၢ်အဃိန့ၣ် ပနီၣ်တမုာ်ဘၣ်. မ့ၢ်ဘၣ်သးနီၣ်ခဲန့ၣ် ပက့ၤလီၤလၢ ကီၢ်ပယီၤပနီၣ်သ့လဲၣ်. စဲးကဲးပနီၣ်သ့, ပတအဲၣ်ဒိးနီၣ်ဘၣ်. ပမ့ၢ်နီၣ်န့ၣ် ပသံဆိလီၤ. အဃိန့ၣ် ဖဲကီးန့ၣ် ပျးသုတၢ်မူတဖျၢၣ်လီၤ. နာ်က့ယတဲန့ၣ် ယထွံၣ်အဂီၢ်န့ၣ် ယကပာ်လီၤဖဲယတဲတၢ်န့ၣ် အလီၢ်ခံအမံၤယၤ တၢ်မူကအိၣ် ယထွံၣ်ဒုန့ၣ် အါတက့ၢ်ပှၤသ့ၣ်ညါလီၤ. ဘၣ်ဃးလၢပှၤသၣ်ကျါန့ၣ် ဒီး ယတမူတကိး ယပူယဝဲဒီးသ့ၣ်ညါလီၤ. ကဲလံန့ၣ် ကဲလံအါတက့ၢ်ပှၤသ့ၣ်ညါလီၤ. ကဲမးန့ၣ်အသံလံ, ကဲမးန့ၣ် တၢ်ဆူးတၢ်ဆါလီၤန့ၣ် ယဘီတချုးဘၣ်. အသံအိၣ်ဒံးကဲလံ, ကဲလံအကသံဒီး တူၢ်ဝဲ 2 သီ, 2 သီဝံၤအဝဲမူဒံး. မ့ၢ်ကဲမးန့ၣ် ယဘီတချုးဘၣ်, 2 သီနာ်က့ယဘီတညီ, အဝဲ အကသံတအိၣ်ဘၣ်. ဘၣ်လဲၣ်န့ၣ် ယတချုးခံဘၣ်လီၤဒီး အတၢ်ဆါကဲထီၣ်ယကျဲဘၣ်, ဒီးယတချုးခံဘၣ်. အန့ၣ် ယယဒၣ်ယထွံၣ်ခံဒုန့ၣ် ယမံၤကဲလံဒီးကဲမး, ယကဲလံန့ၣ်ပှၤတဲ, ဘၣ်ဆၣ်န့ၣ် ပှၤတဲတၢ်ဂၤန့ၣ် တဃ့ဝံသးစူၤယၤဘၣ်တမၤလီၤမံၤ, ယကလူၤဘၢလီၤကးတခိၣ်န့ၣ်, အဝါလီၤ, အဝါယတီခဲလၢာ်လီၤ, စီၤသူစီၤဝါတကျၢၤဘၣ်. တဲထွံၣ်ဝံၤဒီး ယတဲတၢ်ကျဲတမီၢ်အံၤဒီး မ့ၢ်သ့ၣ်ညါဒီး တုၤလၢလူၤမ့ၢ်ချၢဒီး တဲလၢပအၢတဂ့ၤ. အမဲာ်ထံကလၤန့ၣ် ပှၤသံတဖျၢၣ်မးတလၢာ်ဘၣ်. တၢ်ရဲၣ်န့ၣ် ဖုဖုလီၤ. နမ့ၢ်ယကျိတလီၤဒံးဘၣ်. တဲသုတမီၢ်အီၣ်ဘၣ်လီၤ. တဲထွံၣ်န့ၣ် တပာ်လီၤမံၤဘၣ်. ကးတခိၣ်သ့ၣ်တပာ်လီၤမံၤဘၣ်. မ့ၢ်အီၣ်လီၤယၤ ယကအီၣ်လီၤအံၤလီၤ. မ့ၢ်မၤမူထီၣ်ယထွံၣ်, ယကပှ့ၤန့ၢ်က့ၤအကးလၢသီ. မၤမူထီၣ်ယထွံၣ်မ့ၢ်န့ၣ်န့ၣ် ယကပှ့ၤန့ၢ်အကးလၢသီလီၤ. ယဘုထွံၣ်ယအဲၣ်ထွံၣ်လီၤ. ယအီၣ်ထွံၣ်ယအဲၣ်ထွံၣ်လီၤ. ထွံၣ်လၢလၢက့ၢ်န့ၣ် ပဘီသ့လီၤ. ပအီၣ်သ့လီၤ. ကြၢးတကြၢးန့ၣ် ပကျၢၤလီၤ. တဲထွံၣ်ဝံၤ တဃ့ဝံသးစူၤ ကရီနီၢ်ကါယၤလီၤ. ယနၢ်ဟူခဲလၢာ် ဂ့ၤလၢယတအိၣ်ဘဲကျိပူၤဘၣ်. အဃိန့ၣ် တဟါညါန့ၣ် ယကတီလၢ Facebook ပူၤ ဒီး YouTube ပူၤခံခါ, ဒီးယတကိး YouTube ပူၤတခါ, ပှဲၤန့ၣ်လီၤ.